ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထါညါဒုးထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဒ်တဟါညါအံၤတဲပၠးဒီပုၢ်ဒီဝဲၢ်အသိးနီၤ, တၢ်ဂ့ၢ်တၢ်ကျိၤတၢ်ကစီၣ်ဒီး လီၤတိၢ်လီၤဆီ ဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ်, သနာ်က့မ့ၢ်ဒၣ်တၢ်ဒုးကစီၣ်လီၤ. တၢ်ဒုးကစီၣ်ဝဲန့ၣ် တၢ်ကဲထီၣ်သးလၢဝဲသုးက့တၢတကပၤမ့ၢ်နီၤ, သုးက့တၢတၢ်ဒုးကစီၣ်ဒီးလီၤ. တၢ်ဒုးတဘျီညါအံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤတကပၤန့ၣ် သံဝဲဒၣ်အိၣ်ဝဲဒၣ် အါအါဂီၢ်ဂီၢ်စ့ၢ်ကီး, ဒီးမ့မ့ၢ်လၢအဝဲကမျၢၢ်တကပၤတၢ်သံတၢ်ပှၢ်အိၣ်ထီၣ်ဝဲ, ဒီးလၢ KNLA တကပၤစ့ၢ်ကီး တၢ်သံဒီးတၢ်ဘၣ်ဒိအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. ဒီးတၢ်ကစီၣ်တၢတပတီၢ်န့ၣ် ပကလဲၤဝဲလၢသုးက့တၢတၢ်ဒုးကစီၣ်မ့ၢ်ဝံၤလီၤဒ်န့ၣ်, ခံပတီၢ်တပတီၢ်န့ၣ်နီၤ တၢ်ကစီၣ်တခါအံၤန့ၣ် ဒီပုၢ်ဒီဝဲၢ်တနီၤနီၤန့ၣ် အဝဲကထံၣ်ဝဲတၢ်ဂီၤတခါနီၤ, အဝဲဒၣ် အဝဲတၢ်လီၢ်တခါဒီး အဝဲ KNLA ယဲလီၤ. KNLA န့ၣ်တမ့ၢ်လၢ KNLA လၢမ့ၢ်ဒၣ် Karen National Liberation Army တမ့ၢ်, အဝဲန့ၣ်မ့ၢ်ဒၣ် Karenni National Liberation Army လၢအခီပညီန့ၣ် အဝဲ တမ့ၢ်လၢကရံၣ်နံၣ်သုးမုၢ်ဒိၣ်တမ့ၢ်, အဝဲသ့ၣ်ကိးလီၤသးလၢကရံၣ်နံၣ်ကီၢ်သီ အဝဲတၢ်ဂုၤထီၣ်ပသီထီၣ်သုးမုၢ်ဒိၣ်တဖုမ့ၢ်နီၤ, အတၢ်လီၢ်န့ၣ် သုးမီၤစိရိၤလဲၤတၢၤလီၤဝဲဒီး bomb ဖီဒီးအ gate စခါဝဲန့ၣ်ဟးဂီၤခဲလၢာ်, ဒီးလၢအ gate စွဲဘိလိၤန့ၣ်နီၤ ကွဲးလီၤဝဲဒၣ်လၢ KNLA Army စ့ၢ်ကီးလီၤမ့ၢ်နီၤ. အဃိန့ၣ် တၢ်ဂ့ၢ်ခါန့ၣ် ကတဲပၠးဒီပုၢ်ဒီဝဲၢ်ခဲကၢၤစ့ၢ်ကီးမ့ၢ်နီၤ. ပကလဲၤကဒီးဝဲဒၣ်လၢတၢ်ဂ့ၢ်တၢ်ကျိၤ လၢတၢတပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးတၢတပတီၢ်န့ၣ်နီၤ အဝဲတနံၤညါအံၤတၢ်ကစီၣ်န့ၣ် ဟးထီၣ်ဒီဒူၣ်ညါနီၤ, သနာ်က့ဒီးဟးထီၣ်ဒီးအလီၤတံၢ်လီၤဆဲးန့ၣ်အီၤဒ်န့ၣ် အဝဲတဂၢၢ်တကျၢၤနီတခါဘၣ်, တနီၤနီၤတဲဝဲလၢသံခံဂၤ, တနီၤတၢ်ကစီၣ်နီၤကွဲးဒၣ်သံခွံဂၤ, တနီၤသံယဲၢ်ဂၤ, သနာ်က့လၢယဒိးန့ၢ်ဘၣ်အီၤဒ်န့ၣ် တၢ်ကစီၣ်န့ၣ် ဟဲလၢမုၢ်ဆါကသွံကသွံလံမ့ၢ်နီၤ. သနာ်က့အီၤဒ်န့ၣ် ယဃိထံက့ၤကယီကယီဒ်န့ၣ် လၢယန့ၢ်ဘၣ်တပၤဟီန့ၣ် ယကတဲပၠးဝဲဒီပုၢ်ဒီဝဲၢ်ဒ်မ့ၢ်နီၤ. သနာ်က့တၢ်လၢယကတဲဒၣ်အလီၤပလိာ်သးလၢတၢ်ကစီၣ်လၢဟးထီၣ်စ့ၢ်ကီးလၢ page အတၢ်ကွဲးသ့ၣ်တဖၣ်စ့ၢ်ကီးလီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဟဲဝဲဒ်အံၤမ့ၢ်နီၤ. KNLA သုးက့တၢတၢ်ဒုးကစီၣ်အံၤန့ၣ်နီၤ မ့ၢ်ဝဲဒၣ်နီၤ ဒူသမံတဒါနီၤ တၢ်ပှဲၤလၢမ့ၢ်ဝဲဒၣ် အဝဲ လၢမ့ၢ်ဒၣ် မွန်ပြည်နယ် နဲ့ ကရင်ပြည်နယ် အစပ်မ့ၢ်နီၤ, ကရင်ပြည်နယ်ဘက်က သထုံဘက်ကနီၤ, သထုံပြည်နယ်ဘက်က စစ်ကောင်စီရဲ့ စစ်ဆင်ရေးဂိတ်မ့ၢ်နီၤ, တဒါထိပ်မ့ၢ်. အခီပညီန့ၣ် အဝဲတၢ်ဂ့ၢ်တၢ်ကျိၤအီၤဒ်န့ၣ် အိၣ်ဝဲဒၣ်လၢ အဝဲ ဘီနီၢ်ကျိအတိၤလၢအကဂၢၢ်ဃီၤအသးလၢ တလၢၤကီၢ်စဲၣ်ဒီးကညီကီၢ်အစၢဖဲဖဲန့ၣ်န့ၣ် လၢသုးမီၤစိရိၤလၢအိၣ်ဆီလီၤသးလၢကညီကီၢ်တကပၤလၢတိၤထီၣ်ဝဲဝဲန့ၣ်န့ၣ် ဘၣ်တၢ်လဲၤဒုးလီၤခးကဒီးလီၤဝဲလံမ့ၢ်နီၤ. တၢ်လီၢ်တတီၤပှၤကသ့ၣ်ညါလီၤနီၤ လၢအိၣ်သထုံကီၢ်ဆၣ်ပူၤန့ၣ် လၢအဝဲဘီနီၢ်ကျိတိၤဝဲ ဒူသမံတဒါ အခီၣ်ထံးဖဲန့ၣ် ပှၤလဲၤခးတဝီညါန့ၣ် တၢ်ဒုးဖးဒိၣ်ညါမ့ၢ်နီၤ. ဘၣ်ယၤလဲၤခးခံဝီညါနီၤ, လဲၤခးဝဲဒၣ်ခံဝီသနာ်က့ ပကတဲလၢတဝီ အဝဲတဝီန့ၣ်အီၤဒ်န့ၣ် ပကတဲလၢတၢ်ကတိၤလၢလၢာ်န့ၣ် အဝဲတၢ်ကဲ အဝဲလဲၤခးဝဲတနံၤဃီလီၤ. ခံနံၤ အဝဲလဲၤခးခံနံၤ တၢတဝီန့ၣ် မၤသးတၢ်ဟူးသးတဂ့ၤဘၣ်. လၢခံဝီတဝီန့ၣ် အဝဲကဲထီၣ်ဝဲဒၣ်နီၤ ပှဲၤန့ၣ်ကဲထီၣ်ဝဲဒၣ်. သနာ်က့န့ၣ် တၢ်ပှၤနုာ်လီၤခးတခါအံၤန့ၣ် လၢသထုံကီၢ်ဆၣ်တပၤ လၢမဟါကၢၤတခါန့ၣ် လၢကၠဲၣ်ထိၣ်တပၤန့ၣ်န့ၣ် လၢဝဲသးတဒါ သးတဒါဒ်န့ၣ် ကၠဲၣ်ထိၣ်ဒီးသထုံဘၢၣ်စၢၤစ့ၢ်ကီးလၢတပၤမ့ၢ်နီၤ. အဝဲန့ၣ်သးတဒါက့ၤပၤဒ်န့ၣ် တၢ်ဘၣ်ဒိဘၣ်ထံးအိၣ်ဝဲခံပၤလၢာ် လၢတပၤဒ်န့ၣ် တၢ်သံဒီးပှၤတၢ်ဘၣ်ဒိအိၣ်ဝဲဒၣ်မ့ၢ်နီၤ. အဃိန့ၣ် KNU ဒူသထူကီၢ်ရ့ၣ် သထုံကီၢ်ဆၣ် KNLA သုးက့နီၣ်ဂံၢ်တၢ တၢ်ပၢဟီၣ်ကဝီၤနီၤ ဆိကမိၣ်ကဘၣ်မ့ၢ်သုးရ့ၣ်ခံ တၢ်လီၢ်တတီၤန့ၣ် သုးရ့ၣ်ခံဒီးဒံးအိၣ်တၢ်ပၢ သုးရ့ၣ်ခံဒီးသုးရ့ၣ်သၢအိၣ်ဘူးလိာ်သးဖဲန့ၣ်မ့ၢ် သုးရ့ၣ်ခံတၢ်ပၢဟီၣ်ကဝီၤ တလၢၤကီၢ်စဲၣ်ဒီးကညီကီၢ်စဲၣ်အဆၢ ဘီနီၢ်ကျိတခီတဝၢ်မ့ၢ်နီၤ အဝဲ ဒူသမံ အဝဲ ဆါမ့ၢ်နီၤ ဘီနီၢ်ကျိတခီတဝၢ် အဘၢၣ်စၢၤဘီနီၢ်ကျိတိၤ လၢအစၢဃီၤခီတဲာ်အသးလၢ အဝဲ တၢ်ခီတဲာ်အသးလၢ အဝဲဒၣ် တူၢ်တၢ်ဘၢၣ်စၢၤဝဲအံၤနီၤ ဘီနီၢ်ကျိတိၤလၢခီတဲာ် အဝဲစၢဃီၤခီတဲာ်အသးအံၤ သုးမီၤစိရိၤလၢအအိၣ်ဆီလီၤသးလၢကညီကီၢ်တကပၤနီၤ လၢကညီကီၢ်စဲၣ်တပၤလၢသထုံတၢ်ပၢတပၤန့ၣ် KNLA အဝဲ လၢ KNLA တၢ်ပၢဟီၣ်ကဝီၤအဃိ သထုံကီၢ်ဆၣ်တကပၤအံၤ KNLA ဒီး PDF သုးပာ်ဖှိၣ်သုးက့တၢတပၤ လဲၤနုာ်လီၤခးဝဲလၢဘျီဝဲန့ၣ်လီၤ. လၢတိၤဝဲအံၤ ဘၣ်တၢ်ကိးဝဲအမံၤလၢ ဒူသမံတဒါနီၤ စစ်ဆင်ရေးဂိတ် ဖဲန့ၣ်မ့ၢ်နီၤ သုးမီၤစိရိၤအတၢ်သမံသမိးဒၢးလၢဆီလီၤသးဖဲန့ၣ် လၢအပူၤကွံာ်န့ၣ် အိၣ်ထဲပၢၤကီၢ်လီၤ. ခဲန့ၣ်အိၣ်ဒီးသုးဒီးပၢၤကီၢ်ဖဲန့ၣ် ဖဲန့ၣ် ခဲလၢာ်ခဲဆ့နီၤ လၢညါန့ၣ် ပှၤလဲၤတၢၤဝဲဒီး drone တဘျုးဘျီညါမ့ၢ်နီၤ သနာ်က့တၢ်တဝီညါပှၤနုာ်လီၤခးပှၢ်တဃဲၤလီၤမ့ၢ်နီၤ ဒီး အဝဲတၢ်လဲၤနုာ်လီၤခးန့ၣ် မ့ၢ်ဝဲဒၣ်ဖဲ လါယူၤထီၣ်ဝဲဒၣ် 1 သီ 2023 ဂီၤခီ 6 နၣ်ရံၣ်အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲ KNLA သုးက့နီၣ်ဂံၢ်တၢဒီး ပြည်သူ့ကာကွယ်ရေးတပ်မတော် PDF နီၤ လၢမ့ၢ် PDF သုးတဖၣ်ပာ်ဖှိၣ်ထီၣ်အသး ဒီး KNLA တကပၤန့ၣ် မ့ၢ်ဝဲဒၣ်သုးရ့ၣ်ခံ စုဒုၣ်စုတီၤ ဖီလာ်ပှၤတဖၣ်ဒီး drone ပှၤတဖၣ် အဝဲသ့ၣ်လဲၤနုာ်လီၤကိးဂီၤတံၢ်ဃာ်ဝဲသုးမီၤစိရိၤတၢ်လီၢ်အံၤဒီး ဒိးတံၢ်လီၤဃာ်ဝဲမ့ၣ်ပိၢ်စ့ၢ်ကီးလၢ သိလ့ၣ်ကျဲပူၤဝံၤဒီး တၢ်နုာ်လီၤခးဝဲသုးမီၤစိရိၤလၢတၢ်ဒုးဘျီဝဲအံၤန့ၣ်လီၤ. တၢ်ဒုးကတီၢ်တၢ်ခံခီယၢ်ခီတၢ်ခးလိာ်သးယံာ်ဝဲဒၣ်တခီနၣ်ရံၣ်အတီၢ်ပူၤ ဖဲ အဝဲ ဘီနီၢ်ကျိတိၤဝဲအံၤန့ၣ် လၢတၢ်ဒုးကတီၢ်ဝဲအံၤန့ၣ် တၢ်သ့ၣ်ညါလီၤတံၢ်ဝဲဒၣ်သုးမီၤစိရိၤန့ၣ် သံဝဲဒၣ်ခဲလၢာ်ခဲဆ့န့ၣ် နွံဂၤ, ဘၣ်ဒိဝဲန့ၣ်ယဲၢ်ဂၤ, လီၤတံၢ်လီၤနီၤ အဝဲန့ၣ် သံနွံဂၤ ဘၣ်ဒိယဲၢ်ဂၤ, ဒီးလၢကမျၢၢ်တခီန့ၣ် ဘၣ်ဒိဝဲဒၣ်ခံဂၤ, ဘၣ်ဒိ သံဝဲဒၣ်ခံဂၤ, ဘၣ်ဒိဝဲဒၣ်သၢဂၤ, မ့မ့ၢ်လၢ KNLA တကပၤန့ၣ် သံဝဲဒၣ်တဂၤ ဘၣ်ဒိဝဲခံဂၤ, အဝဲန့ၣ်ယတလံၣ်ဝဲ ယတဲညီလိၤလိၤလီၤ ဒီပုၢ်ဒီဝဲၢ်မ့ၢ်နီၤ, ယတပာ်ဘံၣ်ပာ်ဘၢဘၣ် ဘၣ်မနုၤအဃိလဲၣ် တၢ်သံတဘၣ်ဘၣ်တဲလၢသံလီၤမ့ၢ်နီၤ. ပကပာ်ဘံၣ်ပာ်ဘၢနၢ်တသ့လၢၤဘၣ်မ့ၢ်နီၤ, ပကတဲညီလိၤလိၤလီၤမ့ၢ်နီၤ. အဝဲသံတဂၤ သနာ်က့ကၠီၤသုးကၠီၤဝါန့ၣ် တကွဲးဖျါဝဲမံၤဘၣ်. ဟ့ၣ်လီၤက့ၤအသးသမူထံကီၢ်ဒီးပှၤကလုာ်အဂီၢ်တဂၤမ့ၢ်နီၤ, လၢ KNLA တကပၤန့ၣ် ဒီး KNLA ဒီး PDF သုးပာ်ဖှိၣ်တကပၤန့ၣ်မ့ၢ်နီၤ, ဒီးဘၣ်ဒိဝဲခံဂၤ ဒီးလၢတၢ်ဒုးဝဲအံၤန့ၣ် တၢ်ဒုးကတီၢ်ဝဲတၢ်ခးလိာ်သးယံၤဝဲဖဲအံၤန့ၣ် ကမျၢၢ်လၢအလ့ၣ်လိၤလၢသိလ့ၣ်ကျဲမုၢ်ခိၣ်တဖၣ်စ့ၢ်ကီးန့ၣ် ဘၣ်တၢ်ကးတံာ်ပတုာ်ပာ်စၢၤဝဲယံၤဝဲ 2 နၣ်ရံၣ်လၢတၢ်ဒုးကတီၢ်ဝံၤမးဒီးတၢ်ပျဲလီၤက့ၤလၢ ကမျၢၢ်သ့ၣ်တဖၣ်ကလ့ၣ်လိၤဒ်သိးတၢ်ကဲသးမဟါကၢၤလၢကၠဲၣ်ထိၣ်တကပၤစ့ၢ်ကီးန့ၣ်လီၤ. ဒီးလၢတၢ်ဒုးကတီၢ်ဘျီဝဲအံၤန့ၣ် တၢ်မၤန့ၢ်ဝဲသုးမီၤစိရိၤအတၢ်စုကဝဲၤကျိန့ၣ်ခဲလၢာ်နွံခိၣ်, ဘၣ်ဆၣ်သနာ်က့ ဖဲတၢ်သမံသမိးအံၤကျိဟဲက့ၤအခါန့ၣ် ကျိန့ၣ်လီၤမၢ်ဝဲခံခိၣ်, ကျိန့ၣ်လီၤမၢ်ခံခိၣ်, ကျိန့ၣ်အိၣ်တီၢ်က့ၤဒၣ်ထဲယဲၢ်ခိၣ်လီၤ. ဒီးတၢ်အဒူၣ်အထၢအါယဲမ့ၢ်လဲၤတုၤဝဲလဲၣ်က့ၤတုၤဝဲလဲၣ် ပှၤတယာ်တဘၣ်အီၤနီၤ. ကျိဒီးဝဲလီၤမၢ်ဝဲခံခိၣ်, အိၣ်တီၢ်ဝဲယဲၢ်ခိၣ်, ကျိလၢအိၣ်တီၢ်ယဲၢ်ခိၣ်အံၤန့ၣ် မ့ၢ်ဝဲဒၣ် AK 7 တခိၣ်, စတဲတခိၣ်, G3 န့ၣ်ခံခိၣ်, MA1 န့ၣ်တခိၣ်, ဒီးစဲးကတိၤတၢ်တဖျၢၣ်, ဒီး phone စ့ၢ်ကီးန့ၢ်ဝဲ ပှၤန့ၢ်ဝဲ ဒီးကျိဂီၤကၢ်ခီပညီန့ၣ် ကျည်ခါမ့ၢ်နီၤ, ပှၤကျိချံလၢပှၤခးတနုာ်ဘၣ်န့ၣ်, အဝဲ equipment လၢပှၤခးတနုာ်တခါဒီး ခိၣ်ဖျီၣ်ထးသ့ၣ်တဖၣ်န့ၢ်ဝဲဒၣ်တနီၤန့ၣ်လီၤ. KNLA န့ၢ်ဝဲဒၣ်န့ၣ်လီၤ. န့ၢ်ဝဲဒၣ်ကျိန့ၣ် ခဲလၢာ်န့ၣ်နွံခိၣ်, ဘၣ်ဆၣ်သနာ်က့ ကျိလၢအလီၤမၢ်တခံခိၣ်န့ၣ် ပာ်ဒီးကျိဒိၣ်တခိၣ်လီၤ. ကျိကလုာ်မတၤဝဲတသ့ၣ်ညါဘၣ်နီၤ. ကျိန့ၣ် ဖဲတၢ်သမံသမိးအခါန့ၣ် ကျိန့ၣ် အိၣ်တီၢ်အံၤထဲယဲၢ်ခိၣ်လီၤမး, လီၤမၢ်ခံခိၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ခီဖျိတၢ်ဒုးကတီၢ်အဃိ သုးမီၤစိရိၤတဖၣ်နီၤ အဝဲဖဲတၢ်ခးလိာ်သးဆၢကတီၢ်န့ၣ် ခးတမှံဝဲကျိဖးဒိၣ် ခီဖျိပှၤထီၣ်ခးတၢ်ခးဝဲကျိဖးဒိၣ်အဃိ ကျိဖးဒိၣ်လၢအခးဆၢဝဲဒၣ်ဝဲ KNLA သုးလၢဟဲထီၣ်တဖၣ်အံၤန့ၣ် လီၤထလၢက့ၤဝဲဒၣ်လၢ ဒူယ့စ့ၣ်သဝီဒီး တၢ်ဟး ကျိဖးဒိၣ်လၢလီၤတဲာ်ဝဲဒၣ်ဆူဒူယ့စ့ၣ်သဝီတပၤ လီၤတဲာ်ပိၢ်ဖးဝဲအဃိ ကျိဖးဒိၣ်ချံသ့ၣ်တဖၣ်အံၤဘၣ်လီၤတဲာ်ဘၣ်ဝဲဒၣ် က့လဲၣ်တၢ်ဆါဟံၣ်နီၤ လၢတၢ်ဟ့ၣ်ဝဲကသံၣ်ဒၢးဖဲန့ၣ်မ့ၢ်နီၤ, က့လဲၣ်စ့ဖ့ခါမး တၢ်ဟ့ၣ်ဝဲကသံၣ်ကသီဒၢးခီပညီန့ၣ် တၢ်ဆါဟံၣ်လီၤမ့ၢ်နီၤ, ခီပညီပှၤတဟံးအီၣ်ကသံၣ်ကသီဒ်န့ၣ်ဒီးဟးဂီၤ ကမျၢၢ်ဟံၣ်ဃီတနီၤအူအီၣ်ဟးဂီၤဝဲ ဒီးကမျၢၢ်အတီၤတၢ်လီၢ်တၢ်ကျဲအဂၤသ့ၣ်တဖၣ် ကရၢၢ်သ့ၣ်တဖၣ်န့ၣ် ဟးဂီၤဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးအဝဲ တူၢ်ဝဲအံၤန့ၣ် ဘၣ်တၢ်လဲၤဒုးလီၤခးတဘျုးဘျီလံ, ဘၣ်ဆၣ်သနာ်က့လၢဘျီဝဲအံၤ လၢလါယူၤအပူၤဝဲအံၤန့ၣ် လါယူၤထီၣ်တသီဝဲအံၤန့ၣ် သုးမီၤစိရိၤတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ဝဲဒၣ် ကမျၢၢ်စ့ၢ်ကီးတၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ် လၢခံခီခံကပၤလၢၤဘၣ်စၢၤ ဒီးတကပၤစ့ၢ်ကီးလၢ KNLA တကပၤတၢ်ဟ့ၣ်လီၤသးထံကီၢ်ဒီးပှၤကလုာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်လၢတၢ်လီၤမၢ်လၢဘျီဝဲအံၤန့ၣ် KNU ခိၣ်နၢ်လၢ အဟူးဂဲၤဝဲလၢသုးက့တၢတကပၤ လၢအမ့ၢ်ဝဲဒူသထူၣ်ကီၢ်ရ့ၣ်ခိၣ်နၢ်သ့ၣ်တဖၣ်န့ၣ် ကဃိထံၣ်ဝဲတၢ်ဂ့ၢ်ဘၣ်ဃးဒီး သုးဖိသ့ၣ်တဖၣ်တၢ်ဘၣ်ဒိဘၣ်ထံးထဲလဲၣ် လၢ KNLA တကပၤမ့ၢ်ဂ့ၤ ဒီးအတၢ်ဘၣ်ဒိဘၣ်ထံးအိၣ်ထဲလဲၣ် ဒီးအတၢ်လီၤမုၢ်လီၤမၢ်အိၣ်ထဲလဲၣ် ဒီးတၢ်စုကဝဲၤဒိၣ်ထီသ့ၣ်တဖၣ်လီၤမၢ်အံၤလၢကျဲဒ်လဲၣ် တၢ်ကဃိထံၣ်ဝဲ ဒီးတၢ်ကပာ်ဂၢၢ်ပာ်ကျၢၤဝဲတၢ်ကစီၣ်လၢခံတပတီၢ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသုးက့တၢတကပၤလၢတၢ်ကဲထီၣ်သးမ့ၢ်နီၤ. ပကလဲၤကဒါဝဲဒၣ်လၢတၢ်ကစီၣ်လၢဝဲတခါန့ၣ် ဘၣ်တဘၣ်န့ၣ် ဒီပုၢ်ဒီဝဲၢ်တနီၤနီၤကထံၣ်ဝဲလၢတၢ်ဂီၤပူၤန့ၣ် ဆၢဘူးလိၤန့ၣ် ကွဲးသးလၢ KNLA နီၤ. ပှၤတနီၤနီၤသံကွၢ်တၢ်တခါန့ၣ် KNLA တၢ်လီၢ်ဖဲလဲၣ်နီၤ. သနာ်က့န့ၣ် အဝဲတမ့ၢ် KNLA လၢအဝဲ KNU စုဒုၣ်စုတီၤဖီလာ် KNLA တမ့ၢ်ဘၣ်. အဝဲန့ၣ်မ့ၢ်ဝဲဒၣ် အဝဲကရ့ၣ်နံၤ လၢကရ့ၣ်နံၤတကပၤမ့ၢ်နီၤ. နီၢ်နီၢ်ကရ့ၣ်နံၤတကပၤန့ၣ် ကွဲးလီၤလၢ KT အဝဲကွဲးလၢ အဝဲဒၣ် KNA အိၣ်ယ့ KTA အိၣ်ယ့နီၤ, တမ့ၢ် KTLA ဘၣ်နီၤ, KTA အိၣ်ယ့ KNA အိၣ်ယ့ လီၤ KAS အကွဲးဝဲယဲန့ၣ်အိၣ်ယ့မ့ၢ်နီၤ. သနာ်က့အတၢ်ခါန့ၣ် KNLA ဒီးတနီၤနီၤန့ၣ် အဝဲကွဲးလီၤဝဲဒၣ်လၢ ခီပညီန့ၣ် လၢကရ့ၣ်နံၤတကပၤန့ၣ် ဆၣ်ဂီၤဆၣ်ဝါအိၣ်တဒူၣ်မ့ၢ်နီၤ, ဆိကမိၣ်တၢ်တဒူၣ်န့ၣ် ဆၣ်ဂီၤပှၤမ့ၢ်နီၤ, ပှၤတဒူၣ်အဆၣ်ဂီၤပှၤ. အဃိန့ၣ် အဝဲသ့ၣ်န့ၣ် အတၢ်အဖှဲးန့ၣ် ကွဲးဝဲဒၣ်ဒ်အံၤမ့ၢ်နီၤ. ယိၤဒိၣ်ကီၢ်စဲၣ်ဒီး ကရ့ၣ်နံၤကီၢ်ဆၢတကပၤနီၤ, လၢမ့ၢ်ဝဲဒၣ်မိၢ်ပြဲမုၢ်နုာ်တကပၤန့ၣ်နီၤ, လၢကရ့ၣ်နံၤကီၢ်စဲၣ်အပူၤ မိၢ်ပြဲဝ့ၢ်မုၢ်နုာ်တကပၤန့ၣ်နီၤ, မိၢ်ပြဲကီၢ်ဆၣ်အနီၤ, မိၢ်ပြဲမုၢ်နုာ်တကပၤန့ၣ် ကရ့ၣ်နံၤဟီၣ်ကဝီၤတၢ်ဘံၣ်တၢ်ဘၢ gate စခန်း လၢအမ့ၢ်ဝဲဒၣ်နီၤ, လၢအမ့ၢ်ဝဲဒၣ်နီၤ, အဝဲဒၣ်ကွဲးလီၤဝဲခိၣ်တီလၢ ကယန်းပြည်သစ်တပ်မတော် နီၤ, ကယန်းပြည်သစ်တပ်မတော် KNLA ယ့ၣ်လီၤမ့ၢ်နီၤ, တၢ်လီၢ်န့ၣ် သုးမီၤစိရိၤ ဟဲခးဝဲဒီး helicopter လၢကျိဖးဒိၣ်အဃိ ဟးဂီၤဝဲဒီတဖျၢၣ်လၢ လီၤကရဲဝဲဒၣ်ဒီး gate တၢ်သူၣ်ထီၣ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါယူၤထီၣ် 1 သီ 2023 ဂီၤခီ 4 နၣ်ရံၣ်အဆၢကတီၢ်န့ၣ် တၢ်လီၢ်လၢအမ့ၢ်ဝဲဒၣ် ယိၤဒိၣ်ကီၢ်စဲၣ်ဒီး ကရ့ၣ်နံၤကီၢ်စဲၣ်အဆၢ လၢမိၢ်ပြဲမုၢ်နုာ်တကပၤန့ၣ် ကဘီယူၤ helicopter သုးမီၤစိရိၤတကပၤ ဟဲဝဲဒၣ်ခံဘ့ၣ်နီၤ, ဟဲဝဲဒၣ်ခံဘ့ၣ်ဒီး ဟဲခးလီၤဝဲတၢ်ဒီးကျိလၢအဒိၣ်လၢအမ့ၢ်ဝဲဒၣ် rocket ဘိန့ၣ်ခွံဖျၢၣ်, လၢတၢ်ခးလီၤတၢ်ဘျီဝဲအံၤ သုးမီၤစိရိၤတၢ်ခးတၢ်ဘျီဝဲအံၤ ကရ့ၣ်နံၤကီၢ်သီသုးတၢ်လီၢ်စခန်း ဟးဂီၤဝဲဒၣ်ခဲလၢာ်ခဲဆ့ဒီးလီၤကရဲဝဲဒၣ်န့ၣ်လီၤ. တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒီး ခဲအံၤတၢ်ဃိထံဝဲဒၣ်စရီဘၣ်ဖၢန့ၣ်န့ၣ်လီၤ. တၢ်ဒုးဒီးတၢ်ဒုးကတီၢ်ဝဲအံၤ တၢ်ခးဝဲဒၣ်ကရ့ၣ်နံၤတၢ်လီၢ်တီၤဝဲအံၤန့ၣ် တၢ်ဟးဂီၤထဲဒၣ်လၢ gate ဖဲန့ၣ်တကးဘၣ် တၢ်အဂုၤအဂၤသ့ၣ်တဖၣ်ဒီး တၢ်စုကဝဲၤပီးလီတနီၤ ဆူက့ၤဝဲဒၣ်အိၣ်ဝဲဒၣ်အဂ့ၢ်အကျိၤန့ၣ်လီၤ. ဒီးကရ့ၣ်နံၤ အဝဲကီၢ်သီတၢ်ဂုၤထီၣ်ပသီထီၣ်အဖှဲးတဖှဲးလၢကိးလီၤသးလၢ KNLA သုးတဖုအံၤစ့ၢ်ကီးအံၤန့ၣ် မ့ၢ်ဝဲကလုာ်ဒူၣ်ပာ်ဖှိၣ်သ့ၣ်တဖၣ်လၢဟဲပာ်ဖှိၣ်ဃုာ်အသးဖဲန့ၣ် ဒီးဒုးသကိးတၢ် ဒုးထီဒါဝဲသုးမီၤစိရိၤ စးထီၣ်ဖဲသုးမီၤစိရိၤဟံးထီၣ်ဝဲတၢ်စိတၢ်ကမီၤခံနံၣ်န့ၣ် အဝဲသ့ၣ်ဖီၣ်လိာ်သကိးစုဒီး အဝဲဒၣ်ကလုာ်ဒူၣ်ဖိလၢ အထီဒါသုးမီၤစိရိၤ ပှၤပၢၢ်ဆၢတၢ်ဖိဒီးဒုးသကိးတၢ် လၢခံနံၣ်အတီၢ်ပူၤစ့ၢ်ကီးန့ၣ်လီၤ. အဝဲန့ၣ် အဝဲတၢ်ဂ့ၢ်တၢ်ကျိၤတခါအံၤအီၤဒ်န့ၣ် အဝဲန့ၣ်ဟဲဝဲဒၣ်လၢ ကရံၣ်နံၣ်အတၢ်ကစီၣ်တပာ်ဖျါဝဲဒၣ်မ့ၢ်နီၤ. လၢမုၢ်ကီးန့ၣ် သုးက့တၢတၢ်ကစီၣ်န့ၣ်လီၤ. Okay ဒီပုၢ်ဒီဝဲၢ် တၢ်ကစီၣ်တဟါညါဒုးကမ့ၢ်ဒၣ်ထဲထဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်ဒုး အဝဲလီၤတိၢ်လီၤဆီဒိၣ်ဒိၣ်တအိၣ်ဒံးဘၣ်. သနာ်က့မ့မ့ၢ်လၢသုးက့ခံတကပၤန့ၣ် လၢသုးက့ခံတကပၤန့ၣ် လၢအမ့ၢ်ဝဲဒၣ် ဒီဖးခိၣ်ကီၢ်ဆၣ်လၢပသ့ၣ်ညါဝဲဒၣ်လၢ 13 မံလးတကပၤန့ၣ်မ့ၢ်နီၤ တီအူကီၢ်ရ့ၣ် ဒီဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ်ခံ တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အဝဲ 13 မံလးကျဲ က့ၣ်နၢၣ်ကျဲ တၢ်လူၢ်တၢ်တြီၤသ့ၣ်တဖၣ် တၢ်ဒုးကဲထီၣ်ကိးမုၢ်နံၤဒဲးလီၤ. ခီဖျိလၢတၢ်ဒုးတၢ်ယၤဖၢမုၢ်ဆၢကတီၢ်ဒီး တၢ်ကပာ်ဂၢၢ်ပာ်ကျၢၤတၢ်ကဃိထံဝဲတၢ်ဂ့ၢ်တၢ်ကျိၤန့ၣ် တၢ်ပာ်ဂၢၢ်ပာ်ကျၢၤတန့ၢ်ဒံးဘၣ်အဃိ ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံလၢတၢ်မ့ၢ်ဘိးဘၣ်ရၤလီၤပာ်ဖျါထီၣ်မးန့ၣ်လီၤ. အဝဲန့ၣ်တၢ်ဒုးစ့ၢ်ကီးကဲထီၣ်ဝဲလၢသုးက့ခံထီဘိန့ၣ်လီၤ. သုးက့ခံ သုးက့သၢ ဒ်သိးသုးက့တၢ သုးက့ဃုတဖၣ်စ့ၢ်ကီးလီၤမ့ၢ်နီၤ. တနံၤအံၤသုးက့တၢတၢ်ဒုးမ့ၢ်နီၤ. အဃိန့ၣ်နီၢ်နီၢ်လၢ အဝဲကညီသုးတကပၤလၢသုးက့တၢန့ၣ် အသံန့ၣ် အဝဲတနီၤနီၤဒုးတဲလၢ အဘၣ်သးပာ်ဘျီဘၢအိၣ်မး တနီၤနီၤဒုးပှၤတဲပကျဲတဲ တနီၤနီၤမ့ၢ်တဲလၢတၢ်ကတိၤလၢလၢာ်န့ၣ် တဲလၢတၢ်ဘ့ၣ်တၢ်တီန့ၣ်အီၤဒုးန့ၣ် တၢ်ဒုးဒုး ဒ်သိးပတဲတ့ၢ်ဒီပုၢ်ဒီဝဲၢ်မ့ၢ်နီၤ. အဝဲသ့ၣ်နာ်က့ဒီးပိာ်ခွါလံ ဒၣ်ပိာ်ခွါလီၤ. အဝဲကၠီၤကျိနၤကၠီၤကျိယၤကၠီၤကျိအဃိန့ၣ် တၢ်လၢကျိချံန့ၣ်အီၤဒုးန့ၣ် အကစၢ်သးဒုးအတယွံလိာ်သးဘၣ်မ့ၢ်နီၤ. အဃိန့ၣ် ခံဒ်လဲၣ်ဒ်လဲၣ်န့ၣ် တၢ်ဒုးကတီၢ်ဒုး အဝဲ တၢ်နးခးယၤခးလိာ်သးတသံတဖၣ်ဒုးသံတဖၣ်ဒုးအိၣ်ဒီးလီၤမ့ၢ်နီၤ. မ့ၢ်တဲထဲန့ၣ် ဒီပုၢ်ဒီဝဲၢ်ကနၢ်ပၢၢ်လီၤမ့ၢ်နီၤ. အဃိတၢ်န့ၣ် ဒုၣ်ဒါတကပၤမ့ၢ်သံဂၤ 10 နၣ်ရံၣ်လၢလၢအံၤတပၤနာ်က့သ့ၣ်န့ၣ် တဆံးတက့ၢ်န့ၣ် လီၤယ့ၢ်လီၤမ့ၢ်နီၤ. တၢ်မ့ၢ်သးဒုးန့ၣ် တတဲဖျါဘၣ်ဒီးလီၤမ့ၢ်နီၤ. အဃိတၢ်ဒီး တနံၤညါဒီးကတဲညီမ့ၢ်နီၤ. မဟါတဟါန့ၣ်ဘၣ်ယၤလၢသုးက့တၢဘၣ်လီၤတဂၤခံဂၤယ့ၢ်မ့ၢ်နီၤ. သနာ်က့ဒီး တၢ်ခွဲးတၢ်ယာ်တအိၣ်လၢပတဘၣ်တဲဒံးဘၣ်ဒီးပတပာ်ဖျါဒံးဘၣ်. မ့မ့ၢ်လၢတနံၤညါတဂၤဒီးသံတဂၤလီၤတံၢ်လံမ့ၢ်နီၤ. လီၤတဂၤစ့ၢ်ကီး သနာ်က့န့ၣ် မ့ၢ် PDF ဧါ အဝဲမ့ၢ်ဝဲဒၣ် KNLA တပၤ ဒ်လဲၣ်ဒ်လဲၣ်အီၤဒ်န့ၣ် ပမ့ၢ်တဲလၢ ဒ်န့ၣ်အီၤန့ၣ် တၢ်ဒူၣ်တၢ်ဆၢကအိၣ်ထီၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်လၢပှၤဒုးသကိး ပၢၢ်ဆၢတၢ်သကိး အီၣ်သကိးဒုးသကိးတၢ်ဖၢမုၢ်ဆၢကတီၢ် ကမ့ၢ်ဒၣ်ပှၤတသွံၣ်ဃီတညၣ်ဃီလီၤမ့ၢ်နီၤ. PDF သုးမ့ၢ်ဂ့ၤ KNLA မ့ၢ်လၢတၢ်ဒုးကတီၢ်ဘျီဝဲန့ၣ်မ့ၢ်နီၤ ပသုတအိၣ်ဒီးတၢ်ဒူၣ်တၢ်ဆၢ မ့ၢ်တဲ KNLA သံဒၣ်ဝဲ PDF သံဒၣ်ဝဲ KTLA သံဒၣ်ဝဲ DKBA သံဒၣ်ဝဲ ကန့ၣ်ဒုး တဘၣ်ဘၣ်မ့ၢ်နီၤ. ခီပညီမ့ၢ်ဒုးသကိးတၢ်လဲၤသကိးတၢ်တဖျၢၣ်ဃီန့ၣ် ကမ့ၢ်ဝဲပှၤတသွံၣ်ဃီတညၣ်ဃီန့ၣ်လီၤ. ပဘၣ်ဆိကမိၣ်ဒ်န့ၣ် မ့မ့ၢ်လၢပှၤလၢပၣ်ဃုာ်ပၣ်ဃီလၢဒုၣ်ဒါကျါတဖုဒုး အဝဲန့ၣ် ဒုၣ်ဒါပှၤလီၤ ပကပာ်လၢသုးမီၤစိရိၤခဲလၢာ်လီၤမ့ၢ်နီၤ. ခီပညီမ့ၢ်ပၣ်ဃုာ်သုးမီၤစိရိၤဒူၣ်ထၢဒီးသုးမီၤစိရိၤဒူၣ်ထၢ, မ့မ့ၢ်ပှၤလၢဒုးသကိးတၢ်လၢ အလိၣ်ဘၣ်တၢ်သဘျ့ လိၣ်ဘၣ်နီၢ်ကစၢ်တၢ်ပၢလီၤသး လိၣ်ဘၣ်ဝဲနီၢ်ကစၢ်တၢ်ခွဲးတၢ်ယာ် ဒ်သိးတကလုာ်အသိး ကဂဲၤဆၢထၢၣ်ဘၣ်အသိးန့ၣ် ပကပာ်စ့ၢ်ကီးလၢအမ့ၢ်ဝဲဒၣ် ပှၤဒူပှၤဃိၤလၢထံကီၢ်ဒီးပှၤကလုာ်အဂီၢ် တကပာ်စ့ၢ်ကီးသ့ဝဲစ့ၢ်ကီးန့ၣ်လီၤ. အဃိန့ၣ် Okay ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါဒုး တၢ်ကစီၣ်ဒုးကမ့ၢ်ဒၣ်ထဲလီၤမ့ၢ်နီၤ. အဃိန့ၣ်ဒီး အဝဲဒၣ်မ့ၢ်ဝဲဒၣ်နီၤ ယဆိကမိၣ်တၢ်လီၢ်လၢယကိးထီၣ်ဝဲသုးက့တၢဝဲဒုး ဒီပုၢ်ဒီဝဲၢ်လၢအဘူးအတံၢ်အိၣ်ဖဲန့ၣ်သ့ၣ်တဖၣ်ဒုး ကသ့ၣ်ညါဝဲကအါန့ၢ်ယၤဒံး တၢ်ဂ့ၢ်တၢ်ကျိၤဒုးကလီၤတံၢ်ဒိၣ်န့ၢ်ယၤဒံး. ယဲစ့ၢ်ကီးဒီး အဝဲတမ့ၢ်လၢပထံၣ်စိလၢပမဲာ်စ့ၢ်ကီးဘၣ် ပဒိးန့ၢ်အီၤဒီး ယဃိထံ မၤတံၢ်မၤနီၣ်တပှၢ်တနီၤ သနာ်က့တၢ်ကစီၣ်န့ၣ် ဟးဒီဒူၣ် ဟးထီၣ်လၢနပာ်တဲဝဲပယီၤန့ၣ်သံခွံဂၤ တနီၤတဲဝဲသံခံဂၤ တနီၤတဲသံသၢဂၤ သနာ်က့လၢယသ့ၣ်ညါဟီဒ်န့ၣ် ယဆိကမိၣ်လီၤတံၢ်ဘၣ်န့ၣ် နွံဂၤမ့ၢ်နီၤ နွံဂၤလီၤ အဝဲလီၤတံၢ်လီၤမ့ၢ်နီၤ နွံဂၤ ဘၣ်ဒိဒုးယဲၢ်ဂၤလီၤတံၢ်လံ နွံဂၤလီၤတံၢ်ဘၣ်ဒိယဲၢ်ဂၤ ကမျၢၢ်ဒုးသံခံဂၤ ဘၣ်ဒိသၢဂၤ KNLA တကပၤဒုးဘၣ်ယၤသံဘၣ်ယၤတဂၤ KNLA တပၤလီၤတံၢ်တဂၤ ဘၣ်ဒိခံဂၤ တၢ်နခံဂၤသၢဂၤဒုးတယၤဘၣ်မ့ၢ်နီၤ သံတဂၤလီၤတံၢ်လံ. Okay မ့မ့ၢ်လၢကျိဒုးလီၤမၢ်ဝဲခံခိၣ် ဒီးမၤန့ၢ်ဝဲယဲၢ်ခိၣ်ဒီး ယဖးဖျါမုၢ်ကီၢ်ကျိလၢအိၣ်တီသ့ၣ်တဖၣ်န့ၣ် မ့ၢ်ဝဲဒၣ် အ့ကစဲးလးတခိၣ် ဒီးအဝဲစတဲမ့ၢ်နီၤ စတဲသုကသ့ၣ်ညါလီၤ ပယီၤသုးပလံၤဟးကၠီၤဝဲဖုၣ်ဖုၣ်ဂၤန့ၣ်ဧါ ဒီးအဝဲဒၣ်ပယီၤသုးကျိလၢအမံၤဝါတခိၣ် ဒီးအဝဲဒၣ် G3 နခံခိၣ် ပလံၤကျိဘၣ်န့ၣ်မ့ၢ်နီၤ. Okay တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မး ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်လၢသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ တၢ်ဘျုးကိးဂၤဒဲး.